Well, welcome to the class this evening. တူၢ်လိာ်မုာ်ဒီးပှၤကိးဂၤဒဲးလၢပတၢ်မၤလိတဟါညါအံၤ 3, 4 weeks ago, when I had my last class with you, then someone was asking about prophet, priest, and king. တၢ်လၢမဟါကၢၣ်တဘျီန့ၣ်နီၤ ပဒီပုၢ်ဝဲၢ်ကျါတဂၤနီၤ အဝဲဒၣ် အဲၣ်ဒိးသံကွၢ်ဝဲဒၣ်လၢတၢ်ကတိၤလၢခရံာ်မ့ၢ်အခီပညီဒ်လဲၣ် ဘျီဒီး လၢအမ့ၢ်ဝဲဒၣ်နီၤ ဝံဒီး ပှၤလုၢ်တၢ်ဒိၣ်ဒီးစီၤပၤမး So in the Old Testament, we read about prophets, priests, and kings. လၢလံာ်စီဆှံအလီၢ်လံၤတကတြူၢ်ပူၤ ပဖးဘၣ်ဝဲဒၣ်လၢဝံစီၤပၤဒီးပှၤလုၢ်တၢ် And we've been studying the kings of Judah, ပမၤလိဝဲဒၣ်စီၤပၤလၢယူဒၤအဂ့ၢ် kings from the house of David. စီၤပၤလၢဟဲလၢစီၤပၤဒၤဝံးအစၢၤအသွဲၣ် But then someone asked about prophet, priest, and king, about those three offices in the Old Testament. လၢလံာ်စီဆှံအလီၢ်လံၤတကတြူၢ်ပူၤလၢအမ့ၢ်ဝဲဒၣ် တၢ်သၢမံၤလၢအမ့ၢ်ဝဲဒၣ် အဝဲစီၤပၤ ပှၤလုၢ်တၢ်ဒီးဝံ So I suggested that a good place to start is by looking at Lord's Day 12 of the Heidelberg Catechism. ပကွၢ်ဝဲဒၣ်လၢကစၢ်မုၢ်နံၤနီၤ ပကိးလၢ Heidelberg Catechism ခရံာ်ဖိတၢ်စူၢ်တၢ်နာ်အဂ့ၢ်အခီၣ်ထံး လၢမ့ၢ်ဝဲဒၣ်ကစၢ်မုၢ်နံၤ12 The Heidelberg Catechism goes through the Apostles' Creed. The Heidelberg Catechism နီၤ ပလဲၤဝဲဒၣ်လၢနီၤ တၢ်မၢဖိအတၢ်နာ်တၢ်အၢၣ်လီၤအီလီၤ It talks about God the Father and our creation. ပတိၢ်ဘၣ်ဃးဝဲဒၣ်ဒီးပပၢ်ကစၢ်လၢအမ့ၢ်ဝဲဒၣ် ပယွၤပၢ်ကစၢ်လၢအမ့ၢ်ဝဲပှၤတ့လီၤတၢ် God the Son and our salvation. ယွၤလၢအမ့ၢ်ဝဲဒၣ် အဖိခွါလၢအမ့ၢ်ဝဲဒၣ်ပတၢ်အုၣ်က့ၤခီၣ်က့ၤ And God the Holy Spirit who makes us holy. လၢယွၤသးစီဆှံလၢအမ့ၢ်ဝဲဒၣ် အဒုးစီဆှံထီၣ်ပှၤ Okay, so as the Apostles' Creed is going through who the Lord Jesus Christ is, it stops at his name Christ, that he is the Christ. လၢပလဲၤဝဲဒၣ်လၢနီၤ တၢ်မၢဖိအတၢ်အၢၣ်လီၤလီၤတတီၤဝံၤတတီၤနီၤ ပကိးလၢ Apostles' Creed ဝံၤဘျီန့ၣ် လဲၤဝဲဒၣ်ဆူနီၤ လၢအမ့ၢ်ဝဲဒၣ်ခရံာ်န့ၣ်လီၤ. Now, what does that mean that he is the Christ? အခီပညီဒ်လဲၣ်နီၤ လၢအမ့ၢ်ဝဲဒၣ်ခရံာ်န့ၣ် So let's read Lord's Day 12 of the Heidelberg Catechism. ကစၢ်မုၢ်နံၤ 12, တၢ်သံကွၢ်ဘၣ်မနုၤလၢတၢ်ကိးလၢခရံာ် လၢအမ့ၢ်ဝဲတၢ်ဒိၣ်ဖိတဂၤန့ၣ်လဲၣ်. တၢ်စံးဆၢမ့ၢ်လၢအဝဲဘၣ်တၢ်ဒိးဘၣ်စုအီၤလၢ ယွၤပၢ်ကစၢ်ဒီး ဘၣ်တၢ်ဒိးဖှူအီၤလၢသးစီဆှံ လၢအကမ့ၢ်ဝဲပဝံအခိၣ်ဒီးပသရၣ်, ပှၤလၢအလီၣ်ဖျါထီၣ်အသးလၢလၢပှဲၤပှဲၤလၢပအိၣ်, ယွၤအတၢ်ကူၣ်ထီၣ်ဖးလီၤခူသူၣ် ဒီးအတၢ်ဘၣ်အသးဘၣ်ဃးဒီး ပတၢ်မၤပူၤဖျဲးထီၣ်က့ၤပှၤ ပပှၤလုၢ်တၢ်အခိၣ်ထဲတဂၤအိၣ်, ပှၤလၢအလုၢ်ထီၣ်အနီၢ်ခိလၢပဂီၢ်, လၢအပှ့ၤက့ၤပှၤဒီး ပှၤလၢအဃ့သကွံာ်ကညးတၢ်လၢပဂီၢ်တဘိယူၢ်ဃီလၢပၢ်အမဲာ်ညါ, ဒီးမ့ၢ်ပစီၤပၤအထူအယိာ်, ပှၤလၢအပၢပှၤလၢအကလုၢ်ဒီးအသးစီဆှံ, ဒီးပှၤလၢအဒီသဒၢပှၤဒီးပာ်ကီၤဃာ်ပှၤလၢတၢ်မၤပူၤဖျဲးထီၣ်က့ၤပှၤအပူၤ လၢအမၤန့ၢ်ဝဲလၢပဂီၢ်န့ၣ်လီၤ. It speaks about how the Lord Jesus Christ is our prophet, priest, and king. ကတိၤဝဲဒၣ်ဘၣ်ဃးလၢပကစၢ်ယ့ၣ်ၡူးခရံာ်န့ၣ် အဝဲဒၣ်မ့ၢ်ဝဲဒၣ်ပဝံ, ပပှၤလုၢ်တၢ်အခိၣ်, ဒီးပစီၤပၤန့ၣ်လီၤ. In Old Testament Israel, there were prophets, priests, and there were kings. လၢလံာ်စီဆှံအလီၢ်လံၤတကတြူၢ်ပူၤ မ့ၢ်ဝဲဒၣ်ဝံဒီးပှၤလုၢ်တၢ် ဒီးပှၤစီၤပၤတဖၣ်န့ၣ်လီၤ. The whole life of Israel was based upon the fact that there were prophets, priests, and kings. ပှၤအံၣ်စရ့လးဖိအတၢ်အိၣ်မူဒိးသန့ၤထီၣ်အသးလၢ ဝံသ့ၣ်တဖၣ် ဒီးပှၤလုၢ်တၢ်သ့ၣ်တဖၣ် ဒီးစီၤပၤသ့ၣ်တဖၣ်န့ၣ်လီၤ. They were anointed with oil, a bit of olive oil poured on their head. အဝဲသ့ၣ်တဖၣ်ဘၣ်တၢ်ဒိးဖှူအီၤလၢသိနီၤ ဒ်သိးမ့ၢ်ဝဲဒၣ်နီၤ အဝဲသ့ၣ်စးယံာ်အသိဘီဒီးဘၣ်တၢ်လူလီၤလၢအခိၣ်သၣ်ဃံလိာ် And that oil represented the Holy Spirit. ဒီးသိဝဲန့ၣ်နီၤ မ့ၢ်ဝဲဒၣ် တၢ်ပာ်ဖျါထီၣ်ဝဲဒၣ်သးစီဆှံန့ၣ်လီၤ. So the oil was a sign and symbol of the Holy Spirit. သိန့ၣ်မ့ၢ်ဝဲဒၣ်တၢ်ပနီၣ်လၢအမ့ၢ်ဝဲဒၣ်သးစီဆှံအတၢ်ပနီၣ်န့ၣ်လီၤ. Let us look at each of the offices and see what the Old Testament teaches about each one of these offices. ပကွၢ်ဝဲဒၣ်တၢ်သ့ၣ်တဖၣ်နီၤ လၢမ့ၢ်ဝဲဒၣ်တၢ်လီၢ်တၢ်လၤသၢမံၤန့ၣ် လၢတခါဒီးတခါန့ၣ် Let's look at them in order. Let's look first at the office of prophet. အဆိကတၢၢ်န့ၣ် ပကွၢ်ဝဲဒၣ်လၢဝံအတၢ်ဖံးတၢ်မၤ What were the prophets called to do? ဝံသ့ၣ်တဖၣ်န့ၣ် ဘၣ်တၢ်ကိးထီၣ်လၢအဝဲသ့ၣ်တဖၣ်ကဘၣ်မၤတၢ်မနုၤလဲၣ်. They were called by God to speak the word of God to the people. အဝဲသ့ၣ်တဖၣ်ဘၣ်တၢ်ကိးထီၣ်လၢကစၢ်ယွၤ လၢအဝဲသ့ၣ်တဖၣ်ကကတိၤဝဲဒၣ် ကစၢ်ယွၤအကလုၢ်ဆူပှၤဂီၢ်မုၢ်အအိၣ်န့ၣ်လီၤ. To call them to repentance. လၢအဝဲသ့ၣ်ကကိးထီၣ်ပှၤဂီၢ်မုၢ်လၢကပီၢ်ယၢ်လီၤက့ၤအသးန့ၣ်လီၤ. God gave his law through Moses, the Ten Commandments. ကစၢ်ယွၤဟ့ၣ်လီၤဝဲဒၣ်တၢ်သိၣ်တၢ်သီ လၢစီၤမိၤၡ့ လၢအမ့ၢ်ဝဲဒၣ်တၢ်မၤလိာ်ဘီ10န့ၣ်လီၤ. And when the people of God began to disobey the Ten Commandments, the law of God, then the Lord would send a prophet to call them to repentance. ဖဲလၢပှၤဂီၢ်မုၢ်တဒိကနၣ်ဝဲဒၣ်ကစၢ်ယွၤအကလုၢ်အတၢ်မၤလိာ်သ့ၣ်တဖၣ်ဘၣ်န့ၣ်အခါန့ၣ် ကစၢ်ယွၤကိးထီၣ်ဝဲဒၣ် ဝံတဂၤလၢဝံကလဲၤဟဲလီၤဒီး ဝံကဟ့ၣ်လီၤဝဲဒၣ် တၢ်ကစီၣ်ဆူပှၤဂီၢ်မုၢ်အအိၣ် လၢကပီၢ်ယၢ်လီၤက့ၤအသးန့ၣ်လီၤ. Now, often the prophets were not very popular. ညီနုၢ်န့ၣ်နီၤ ဝံသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကဲဝဲဒၣ်လၢအမံၤတဟူသၣ်တဖျါဘၣ် ပှၤကွၢ်တမုာ်ဘၣ်. You can imagine that people of God began serving God in their own way or not serving him. And then this prophet comes and calls them to repentance. They wouldn't be very popular. နဆိကမိၣ်ကွၢ် ပှၤဂီၢ်မုၢ်သ့ၣ်တဖၣ်န့ၣ် အမၤဝဲဒၣ်ကစၢ်ယွၤတၢ်လၢအနီၢ်ကစၢ်ဒၣ်ဝဲ အကျဲလၢတၢ်တဒိကနၣ်အပူၤ ဖဲန့ၣ်နီၤ ကစၢ်ယွၤမၢလီၤဝဲဒၣ်ဝံတဂၤလၢအဟဲဘျီန့ၣ် ကိးထီၣ်ပှၤဂီၢ်မုၢ်လၢအကဘၣ်ပီၢ်ယၢ်လီၤက့ၤအသးနီၤ တၢ်ဝဲန့ၣ်နီၤ တမ့ၢ်ဝဲဒၣ်တၢ်လၢ အ popular နီၤ တၢ်မံၤဟူသၣ်ဖျါလၢပှၤစဲးဝဲဒၣ်ဘၣ်မး. You can imagine if someone comes to you and says, "My friend, that's not right the way you're living. You're not living in an obedient way." And maybe your feelings would be hurt or you would be angry. မ့ၢ်ဝဲဒၣ်န့ၣ်နီၤ ဒ်သိးပှၤတဂၤမ့ၢ်ဟဲလီၤလၢနအိၣ်နီၤ ကတဲနၤဒီပုၢ်ဝဲၢ်နီၤ နကျဲလၢနအိၣ်မူန့ၣ်နီၤ တမ့ၢ်ဝဲဒၣ်ကျဲလၢတၢ်ဒိကနၣ်အပူၤဘၣ်နီၤ နတဒိကနၣ်ကစၢ်ယွၤဘၣ် နအိၣ်မူဝဲန့ၣ်န့ၣ် နဘၣ်ပီၢ်ယၢ်လီၤက့ၤနသး နဘၣ်သ့ၣ်သ့ၣ်လၢနီၤ နကသါထီၣ်အီၤနီၤ နကသါထီၣ်တၢ်ဘျီ နကတူၢ်ဘၣ်လၢတၢ်ခါဆါဘၣ်နသးမး. So they focused on the sin of the people and called them to repentance. ဝံသ့ၣ်တဖၣ်တၢ်မၤလိၤလိၤန့ၣ် အဝဲသ့ၣ်တဖၣ်ကွၢ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်တၢ်ဒဲးဘး ကိးထီၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢတၢ်ပီၢ်ယၢ်လီၤက့ၤသးန့ၣ်လီၤ. Now, if we go to First Kings 19, verse 16, then we will see how Elijah was commanded to anoint Elisha as the next prophet. So go to First Kings 19:16. ပကလဲၤဝဲဒၣ်လၢလံာ်တၢစီၤပၤအဆၢဒိၣ် 19 အဆၢဖိ 16, ဒီးစီၤနံၡံအဖိခွါစီၤယ့ဟူန့ၣ် နဘၣ်ဖှူအီၤလၢစီၤပၤလၢအံၣ်စရ့လးအဖီခိၣ်, ဒီးစီၤၡဖၣ်အဖိခွါ စီၤအလံၤၡါဘၣ်ဃးဒီးအၤဘ့လးမဃိလးတဂၤန့ၣ် နဘၣ်ဖှူအီၤလၢဝံလၢနဂီၢ်လီၤ. So Elijah was commanded to anoint two men as king, one over Syria, one over Israel, and commanded to anoint Elisha as prophet in his place. ဝံအ့လံယၤနီၤ ဘၣ်တၢ်မၢလီၤအီၤလၢအကဘၣ် ဒိးဖှူဝဲဒၣ်ပှၤခံဂၤနီၤ လၢအမ့ၢ်ဝဲဒၣ်လၢ အဝဲစီၤပၤတဂၤဒီးနီၤ ဒီးလၢဝံတဂၤနီၤ လၢစီၤအလံၤၡါနီၤ လၢအကမ့ၢ်ဝဲဒၣ်ဝံန့ၣ်လီၤ. And Elisha went out to be a prophet to speak the word of God to the people of God. ဖဲန့ၣ်နီၤ ဝံအလံၤၡါအဝဲဒၣ်ဟးထီၣ်ဝဲဒၣ် လီၤလဲၤထီၣ်ဆူပှၤဂီၢ်မုၢ်လၢကတိၤဝဲဒၣ်တၢ် ဒီးယွၤအပှၤဂီၢ်မုၢ်န့ၣ်လီၤ. The oil on Elisha's head was a sign of the Holy Spirit, and then at the same time, the Holy Spirit did come upon Elisha and gave him power to speak the word of God. သိနီၤ ဘၣ်တၢ်ဒိးဖှူလီၤလၢဝံအလံၤၡါလိၤ, လၢကဒိးန့ၢ်ဘၣ်ဝဲဒၣ်ယွၤအသးစီဆှံ, ဒီးယွၤအသးစီဆှံန့ၣ်မ့ၢ်ဝဲဒၣ်တၢ်ပနီၣ် လၢသးစီဆှံမၤတၢ်လၢအပူၤ လၢဟ့ၣ်အီၤတၢ်စိတၢ်ကမီၤလၢကတိၤဝဲဒၣ်, ကန့ၢ်ဘၣ်တၢ်စိတၢ်ကမီၤလၢကစၢ်ယွၤအအိၣ် လၢကတိၤတၢ်ဒီးပှၤဂီၢ်မုၢ်န့ၣ်လီၤ. So that's just very briefly about the office of prophet. Let's look now at the office of priest. မ့ၢ်ဝဲဒၣ်ပတဲလၢဖုၣ်လီၤနီၤ လၢအမ့ၢ်ဝဲဒၣ် ပှၤဝံသ့ၣ်တဖၣ်မူဒါ, ဘၣ်ခဲန့ၣ် ပကလဲၤဝဲဒၣ်လၢပှၤလုၢ်တၢ်မူဒါ. So let's look at Exodus 28, verse 41. ပကလဲၤဝဲဒၣ်လၢလံာ်ခံမိၤၡ့အဆၢဒိၣ် 28 အဆၢဖိ 41 လၢအမ့ၢ်ပှၤလုၢ်တၢ်. ဒီးနဘၣ်ဒုးသိးအီၤလၢနဒီပုၢ်ဝဲၢ် စီၤအၤဟရိၣ် ဒီးအဖိခွါတဖၣ်အိၣ်ဒီးအီၤ, ဒီးနဘၣ်ဖှူအီၤ, ဒီးပာ်အီၤလၢအတၢ်မၤအဂီၢ်, ဒီးမၤစီဆှံအီၤ, ဒ်သိးအကမၤပှၤလုၢ်တၢ်အဒိၣ်အတၢ်လၢယဂီၢ်လီၤ. Here we read about God commanding Moses to anoint Aaron. ဖဲန့ၣ်ပဖးဘၣ်ဒၣ်လၢကစၢ်ယွၤ အဝဲမၢလီၤဝဲဒၣ် ဟ့ၣ်ဝဲဒၣ်တၢ်မၤလိာ်လၢ စီၤမိၤၡ့ကဘၣ်ဒိးဖှူဝဲဒၣ်စီၤအၤဟရိၣ်န့ၣ်လီၤ. So he poured some oil on Aaron's head, and that oil was a symbol of the Holy Spirit. အဝဲလူလီၤဝဲဒၣ်သိလၢစီၤအၤဟရိၣ်အခိၣ်လိၤ, လၢစီၤအၤဟရိၣ်ခိၣ်လိၤသိန့ၣ် မ့ၢ်ဝဲဒၣ်တၢ် ယွၤသးစီဆှံအတၢ်ပနီၣ်န့ၣ်လီၤ. And then the Holy Spirit did come upon Aaron and gave him the strength and power to do his work as high priest. လၢတၢ်န့ၣ်အဃိန့ၣ် ယွၤသးစီဆှံဟဲလီၤဝဲဒၣ်လၢ စီၤအၤဟရိၣ်အလိၤ လၢကဟ့ၣ်ဆူၣ်ထီၣ်အီၤ ဒီးဟ့ၣ်အီၤတၢ်စိတၢ်ကမီၤ လၢကမ့ၢ်ဝဲဒၣ်ပှၤလုၢ်တၢ်န့ၣ်လီၤ. So the high priesthood in Israel would pass from Aaron to his eldest son, to his eldest son, and then to his eldest son through the generations. စီၤအၤဟရိၣ်လၢအမ့ၢ်ဝဲဒၣ်ပှၤလုၢ်တၢ်န့ၣ် အဝဲအကဲဝဲဒၣ်ပှၤလုၢ်တၢ်ဝံၤဘျီ အဝဲဝံၤအလီၢ်ခံန့ၣ် အဖိခွါလၢအဝဲၢ်ကိကတၢၢ်, အဖိခွါလၢအဝဲၢ်ကိတကတၢၢ်န့ၣ် အဝဲၢ်ကိကတၢၢ်တဂၤန့ၣ် အဖိလၢအဝဲၢ်ကိတဂၤန့ၣ်ကဒီးလီၤဝဲဒၣ်တဆီတဆီ. So there was always a high priest in Israel. ထီဘိန့ၣ် ပှၤလုၢ်တၢ်အခိၣ်အိၣ်ဝဲဒၣ်လၢအံၣ်စရ့လးအပူၤ. The high priest did his work at the tabernacle, later the temple. ပှၤလုၢ်တၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မၤဝဲဒၣ်တၢ်မၤလၢဒဲစီဆှံအပူၤ, ဝံၤအလီၢ်ခံ ဒဲစီဆှံဝံၤအလီၢ်ခံန့ၣ် အဝဲသ့ၣ်မၤဝဲဒၣ်တၢ်ဖံးတၢ်မၤလၢတၢ်လုၢ်ဟံၣ်အပူၤန့ၣ်လီၤ. And he would bring sacrifices to the Lord for the forgiveness of sins of God's people. အဝဲဟဲစိာ်ဝဲဒၣ်တၢ်လုၢ်တၢ်ပာ်သ့ၣ်တဖၣ်လၢယွၤပှၤဂီၢ်မုၢ်အဂီၢ်, လၢဟဲစိာ်ဝဲဒၣ်တၢ်လုၢ်တၢ်ပာ်လၢတၢ်ပျၢ်တၢ်ဒဲးဘးအဂီၢ်လၢပှၤဂီၢ်မုၢ်အဂီၢ်န့ၣ်လီၤ. The high priesthood in Israel was passed down from eldest son to eldest son to eldest son. ပှၤလုၢ်တၢ်ခိၣ်ဘၣ်တၢ် မ့ၢ်ဝဲဒၣ်နီၤ လၢပှၤဟဲဝဲဒၣ်တစိၤဝံၤတစိၤ, လၢအမ့ၢ်ဝဲဒၣ်ပှၤဖိခွါဝဲၢ်ကိတဂၤ, ဘျီလီၤကဒီးလၢအဖိခွါဝဲၢ်ကိတဂၤ, လီၤကဒီးဆူအဖိခွါဝဲၢ်ကိတဂၤ, တဆီတဆီ တစိၤဘၣ်တစိၤ. And his other sons were priests, not the high priest, there was one high priest, but they also were priests. လၢအဖိခွါဝဲၢ်ကိကတၢၢ်တဂၤန့ၣ် မ့ၢ်ဝဲဒၣ်ပှၤလုၢ်တၢ်အခိၣ်, အဖိခွါလၢအဂၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလုၢ်တၢ်, နာ်က့တမ့ၢ်ဝဲဒၣ်ပှၤလုၢ်တၢ်အခိၣ်ဘၣ်မး. They would help in bringing sacrifices as well. အဝဲသ့ၣ်တဖၣ်မၤစၢၤတၢ်စ့ၢ်ကီးလၢဟဲစိာ်ဝဲဒၣ်တၢ်လုၢ်တၢ်ပာ်သ့ၣ်တဖၣ်န့ၣ်လီၤ. Now, the high priest had two other very important tasks, and that was to pray for the people and to bless the people. ပှၤလုၢ်တၢ်အခိၣ်န့ၣ်အိၣ်ဝဲဒၣ်ဒီးအမူအဒါလၢအရ့ဒိၣ်ဝဲဒၣ်ခံမံၤ, လၢအမ့ၢ်ဝဲဒၣ် လၢအဝဲသ့ၣ်တဖၣ်ကဘၣ်ဘါထုကဖၣ်ဝဲဒၣ်လၢပှၤဂီၢ်မုၢ်အဂီၢ်, ဘျီအဝဲသ့ၣ်တဖၣ်ကဘၣ်ဆိၣ်ဂ့ၤဝဲဒၣ်ပှၤဂီၢ်မုၢ်န့ၣ်လီၤ. He would bring a sacrifice for the sin of God's people, and then after that he would pray for the people, and he would say, "The Lord bless you and keep you." He would put the Lord's blessing upon the people. အဝဲဟဲစိာ်ဝဲဒၣ်တၢ်လုၢ်တၢ်ပာ်လၢပှၤဂီၢ်မုၢ်အဂီၢ်, ဘျီအဝဲဘါထုကဖၣ်ဝဲဒၣ်လၢတၢ်ပျၢ်တၢ်ဒဲးဘးအဂီၢ်လၢပှၤဂီၢ်မုၢ် အတၢ်ဒဲးဘးကပျၢ်အဂီၢ်, ဝံၤအလီၢ်ခံအဝဲဒၣ် ယူာ်ထီၣ်စု ဘျီဆိၣ်ဂ့ၤဝဲဒၣ်ပှၤဂီၢ်မုၢ် လၢ မ်ယွၤကွၢ်လီၤနၤလၢအမဲာ်, ဒီးမ်ယွၤပာ်ထီၣ်အမဲာ်လၢနလိၤ ဒီးဆိၣ်ဂ့ၤနၤန့ၣ်တက့ၢ်. မ်ယွၤကွၢ်က့ၤနၤန့ၣ်တက့ၢ်. And also the other priests throughout the whole land of Israel would bring sacrifices, pray, and bless the people. လၢပှၤလုၢ်တၢ်လၢအဂၤသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်ဟဲဘျီန့ၣ်စိာ်ဝဲဒၣ်တၢ်လုၢ်တၢ်ပာ်, အဝဲသ့ၣ်တဖၣ်ဘါထုကဖၣ်လၢပှၤဂီၢ်မုၢ်အဂီၢ်, အဝဲသ့ၣ်တဖၣ်ဆိၣ်ဂ့ၤဝဲဒၣ်ပှၤဂီၢ်မုၢ်န့ၣ်လီၤ. Okay, so we see the main task of the prophet was to preach the word of God. ပထံၣ်ဝဲဒၣ်တၢ်ဂ့ၢ်ခိၣ်သ့ၣ် တၢ်မူဒါခိၣ်သ့ၣ်လၢပှၤဝံသ့ၣ်တဖၣ်န့ၣ် အဝဲသ့ၣ်တဖၣ်ကဘၣ်စံၣ်တဲၤတဲလီၤဝဲဒၣ်ယွၤအကလုၢ်ကထါ. And the main task of the priests was to sacrifice, to bring sacrifice, to pray, and to bless. မ့မ့ၢ်လၢ ပှၤလုၢ်တၢ်ခိၣ် အတၢ်မူဒါအခိၣ်သ့ၣ်န့ၣ်မ့ၢ်ဝဲဒၣ်လၢအဝဲသ့ၣ်တဖၣ် ကဘၣ်ဘါထုကဖၣ်လၢပှၤဂီၢ်မုၢ်အဂီၢ် ဒီးကဘၣ်ဆိၣ်ဂ့ၤဒၣ်ပှၤဂီၢ်မုၢ်န့ၣ်လီၤ. Okay, so now there's a third office, the office of king. လၢမူဒါလၢအဂၤတခါ လီၢ်လၤလၢအဂၤတခါန့ၣ်မ့ၢ်ဝဲဒၣ် စီၤပၤလီၢ်လၤန့ၣ်လီၤ. Please look at 1 Samuel 16:13. 1 ၡမူၤအ့လး အဆၢဒိၣ် 16 အဆၢဖိ 13, ဒီးစီၤၡမူၤအ့လးဟံးန့ၢ်နၢအိၣ်ဒီးသိတကျီၢ်, ဒီးဖှူအီၤလၢအဒီပုၢ်ဝဲၢ်အကျါလီၤ. ဒီးယွၤအသးလီၤဘၣ်လၢစီၤဒၤဝံးအလိၤ လၢမုၢ်တနံၤန့ၣ်လံၤလံၤလီၤ. ဒီးစီၤၡမူၤအ့လးဂဲၤဆၢထၢၣ်, ဒီးလဲၤထီၣ်ဝဲဆူရၤမါလီၤ. So now we read about a king being anointed with oil. ဖဲန့ၣ်ပဖးဘၣ်ဝဲဒၣ်လၢစီၤပၤတဂၤဘၣ်တၢ်ဖှူအီၤလၢသိန့ၣ်လီၤ. The prophet Samuel came and poured a flask of oil upon the head of David. ဖဲအံၤ စီၤၡလိၤမိၣ်ဟဲလၢ ဝံၡမူၤအ့လးဟဲဝဲဒၣ်, ဘျီဝဲဒၣ် ဟံးထီၣ်ဝဲဒၣ်သိလၢတၢ်ဒဲပူၤ လူလီၤဝဲဒၣ်လၢစီၤဒၤဝံးအခိၣ်လိၤ. David became king, and the Holy Spirit came upon him. စီၤဒၤဝံးကဲထီၣ်ဝဲဒၣ်စီၤပၤ, ဘျီယွၤအသးစီဆှံဟဲလီၤလၢအလိၤန့ၣ်လီၤ. Then all the kings of the line of David were anointed with oil. လၢစီၤပၤသ့ၣ်တဖၣ်ခဲလၢာ်လၢအဟဲလီၤဝဲဒၣ်လၢစီၤဒၤဝံးအဟံၣ်အစၢၤအသွဲၣ်န့ၣ် ဘၣ်တၢ်ဒိးဖှူအီၤလၢသိန့ၣ်လီၤ. David, Solomon, Rehoboam, all the kings in the family line of David were anointed with oil. စီၤပၤဒၤဝံး, စီၤပၤၡလိၤမိၣ်, စီၤပၤရဃၤဘၣ်, ဒီးလၢစီၤပၤလၢအဟဲဝဲဒၣ်လၢစီၤဒၤဝံးအစၢၤအသွဲၣ်ခဲလၢာ်ခဲဆ့ ဘၣ်တၢ်ဒိးဖှူအီၤလၢသိန့ၣ်လီၤ. Now, as we've seen in past lessons, there became a problem in the line of David. Remember, Rehoboam was very foolish, and then Jeroboam came, and the 10 tribes split away. There was Judah and Benjamin, faithful to the house of David, and the 10 tribes followed Jeroboam and all sorts of kings after that. လၢပမၤလိဘၣ်ဝဲဒၣ်တၢ်မၤလိလၢအပူၤကွံာ်န့ၣ် ပထံၣ်ဝဲဒၣ်လၢ ပှၤအံၣ်စရ့လးဖိ ကဲဝဲဒၣ်လၢစီၤဒၤဝံးအစၢၤအသွဲၣ်, စီၤရဃၤဘၣ် မ့ၢ်ဝဲဒၣ်ပှၤလၢအဟးဂူာ်ဟးဂီၤ, အအဲၣ်တၢ်ဟးဂူာ်ဟးဂီၤအဃိန့ၣ် ကဲဝဲဒၣ်လၢ မ့ၢ်ဝဲဒၣ်လၢပှၤအဒိၣ် 10 နီၤ, လၢအမ့ၢ်ဝဲဒၣ်စီၤရဃၤဘၣ်, ယရၤဘၣ်, ယရၤဘၣ်ဒိၣ် 10, အဝဲသ့ၣ်တဖၣ်လီၤဖးကွံာ်ဝဲဒၣ်ဒီး စီၤဒၤဝံးအဟံၣ်, စီၤဒၤဝံးအဟံၣ်အံၤန့ၣ် အိၣ်က့ၤဝဲဒၣ်လၢအမ့ၢ်ဒၣ်ယူဒၤဒီးဘံၣ်ယၤမံၣ်, လၢအမ့ၢ်ဝဲဒၣ်စီၤရဃၤဘၣ် လၢစီၤၡလိၤမိၣ်အဖိခွါပၢဝဲန့ၣ်လီၤ. That conflict, of course, was very bad. It was just supposed to be the line of David. မ့ၢ်ဝဲဒၣ်တၢ်သဘံၣ်သဘုၣ်ဝဲန့ၣ်မ့ၢ်တၢ်လၢအဒိၣ်ဒိၣ်မးနီၤ. But anyway, the kings of the line of David were anointed with oil, which was a symbol of the Holy Spirit giving them the strength to do their work. လၢစီၤပၤ လၢအမ့ၢ်ဝဲဒၣ်စီၤဒၤဝံးအဒူၣ်အစၢၤအသွဲၣ် ဘၣ်တၢ်ဒိးဖှူအီၤဝဲသ့ၣ်တဖၣ်လၢသိ, မ့ၢ်ဝဲဒၣ်တၢ်ပနီၣ်လၢယွၤအသးစီဆှံ, ယွၤအသးစီဆှံဟ့ၣ်အီၤတၢ်ဖံးတၢ်မၤ, တၢ်ဂံၢ်တၢ်ဘါ, ဒုးဆူၣ်ထီၣ်အီၤ ဒ်သိးလၢအကမၤဝဲဒၣ် ယွၤအတၢ်ဖံးတၢ်မၤန့ၣ်လီၤ. And their task was to govern the people, to defend them, and to lead them in the right way. အဝဲသ့ၣ်တဖၣ်မူဒါကမ့ၢ်ဝဲဒၣ်လၢအဝဲသ့ၣ်တဖၣ်ဘၣ်ပၢဆှၢဝဲဒၣ်ပှၤဂီၢ်မုၢ်, လၢအဝဲသ့ၣ်တဖၣ်ကဘၣ်ဒီသဒၢဝဲဒၣ်ပှၤဂီၢ်မုၢ်, ဒီးကဆှၢဝဲဒၣ်လၢကျဲအဘၣ်န့ၣ်လီၤ. Prophets preach the word of God. ဝံမ့ၢ်ဝဲဒၣ်ပှၤစံၣ်တဲၤတဲလီၤယွၤကလုၢ်ကထါ. The priests gave sacrifices, prayed, and blessed the people of God. ပှၤလုၢ်တၢ်ဟ့ၣ်ဝဲဒၣ်တၢ်လုၢ်တၢ်ပာ်သ့ၣ်တဖၣ်, ဘါထုကဖၣ်ဝဲဒၣ်လၢပှၤဂီၢ်မုၢ်တၢ်ဒဲးဘးအဂီၢ်, ဘျီဆိၣ်ဂ့ၤဝဲဒၣ်ယွၤပှၤဂီၢ်မုၢ်. The kings governed and defended the people of God. စီၤပၤအဝဲသ့ၣ်တဖၣ်ပၢဝဲဒၣ်, ဒီးဒီသဒၢဝဲဒၣ်ယွၤပှၤဂီၢ်မုၢ်န့ၣ်လီၤ. If a hostile nation came to attack them, then the king would have an army and he would defend the people of God. ဖဲလၢပှၤထံကီၢ်လၢအဂၤတဘ့ၣ် မ့ၢ်ဟဲဝဲဒၣ်လၢတၢ်ဆူၣ်ဆူၣ်ကီၢ်တကး ဟဲဒုးဝဲဒၣ်ထံကီၢ် အဝဲသ့ၣ်အထံကီၢ်န့ၣ်, စီၤပၤဒီးအသုးမုၢ်သံၣ်ဘိဒီသဒၢဝဲဒၣ်ပှၤဂီၢ်မုၢ်န့ၣ်လီၤ. Okay, so that's what we see in the Old Testament, that the whole life of Israel was based upon the fact that there were prophets, priests, and kings. ဒီးပထံၣ်ဝဲဒၣ်လၢပှၤအံၣ်စရ့လးဖိအတၢ်အိၣ်မူဒီစိၤ, တၢ်အိၣ်မူအခိၣ်သ့ၣ်ခဲလၢာ်န့ၣ် ဒိးသန့ၤထီၣ်အသးလၢ ပှၤပၢဆှၢအီၤလၢအမ့ၢ်ဝဲဒၣ် ဝံသ့ၣ်တဖၣ်, ပှၤလုၢ်တၢ်သ့ၣ်တဖၣ်, ဒီးစီၤပၤသ့ၣ်တဖၣ်န့ၣ်လီၤ. So let us look now at how the Lord Jesus Christ is prophet, priest, and king. ခဲန့ၣ်ပကွၢ်ဝဲဒၣ်ကစၢ်ယ့ၣ်ၡူးခရံာ်အဝဲမ့ၢ်ဝဲဒၣ် ဝံ, ပှၤလုၢ်တၢ်ဒီးစီၤပၤ. So what does the name Christ mean? ဒီးခရံာ်အခီပညီမ့ၢ်ဝဲဒၣ်တၢ်မနုၤလဲၣ်. Sometimes we think it's his second name, Jesus Christ, but Jesus is his name, and Christ describes his office. ပကဆိကမိၣ်ဝဲဒၣ်လၢနီၤ, ပမ့ၢ်တဲဒၣ်လၢယ့ၣ်ၡူးခရံာ်, ခရံာ်အမံၤန့ၣ်နီၤ, မ့ၢ်ဝဲဒၣ် လၢအမံၤလၢအကတၢၢ်ပတဲလၢအဟံၣ်ဖိဃီဖိအမံၤ last name, နာ်က့န့ၣ်တမ့ၢ်ဒ်န့ၣ်ဘၣ်မး, မ့မ့ၢ်လၢ ခရံာ်န့ၣ်နီၤ, ယ့ၣ်ၡူးန့ၣ်မ့ၢ်ဝဲဒၣ်အမံၤ, ဘျီန့ၣ်လၢ အဝဲခရံာ်အီၤန့ၣ်နီၤ, မ့ၢ်ဝဲဒၣ်အမူအဒါန့ၣ်လီၤ, လၢအဘၣ်တၢ်ဒိးဖှူအီၤန့ၣ်လီၤ. Christ describes his task and what he came to do. ခရံာ်နီၤ ပာ်ဖျါထီၣ်ဝဲဒၣ်နီၤ တၢ်လၢအဝဲဒၣ်မၤဝဲဒၣ်, အဟဲဝဲဒၣ်လၢအကဘၣ်မၤတၢ်မနုၤလဲၣ်, အမူဒါတၢ်မနုၤလဲၣ်. Christ means the anointed one. ခရံာ်အခီပညီမ့ၢ်ဝဲဒၣ်ပှၤလၢတၢ်ဒိးဖှူအီၤတဂၤ. It comes from the Greek Christos, which means the anointed one. ဟဲဝဲဒၣ်လၢဟ့လ့ၣ်အကျိာ်လၢအမ့ၢ်ဝဲဒၣ် Christos, အခီပညီမ့ၢ်ဝဲဒၣ်ပှၤလၢတၢ်ဒိးဖှူအီၤတဂၤန့ၣ်လီၤ. It's an exact translation of the Hebrew word Messiah. မ့ၢ်ဝဲဒၣ်တၢ်တမံၤဃီလၢအမ့ၢ်ဝဲဒၣ် အဝဲဧ့ၤဘြံၤအကျိာ်နီၤ, တၢ်ကွဲးကျိာ်ထံလၢအမ့ၢ်ဝဲဒၣ် အဝဲမ့ၤၡံအၤန့ၣ်လီၤ. So Messiah is Hebrew for the anointed one. Messiah နီၤ မ့ၢ်ဝဲဒၣ်ဧ့ၤဘြံၤကျိာ် အခီပညီမ့ၢ်ဝဲဒၣ်လၢ ပှၤလၢတၢ်ဒိးဖှူအီၤတဂၤ. Christ, so the Messiah is what you read in the Old Testament, which was written in Hebrew. ဒ်သိးမ့ၤၡံအၤဘၣ်တၢ်ကွဲးအီၤလၢလံာ်စီဆှံအလီၢ်အလံၤတကတြူၢ်ပူၤ လၢကျိာ်ခီၣ်ထံးတၢ်ကွဲးဝဲဒၣ်လၢ အဝဲဧ့ၤဘြံၤအကျိာ်. The New Testament was written in Greek. လံာ်စီဆှံအသီတကတြူၢ်ဘၣ်တၢ်ကွဲးအီၤလၢဟ့လ့ၣ်အကျိာ်. And so in the New Testament, we read about the Christ, လၢလံာ်စီဆှံအသီတကတြူၢ်ပူၤ ပဖးဘၣ်ဝဲဒၣ်လၢအမ့ၢ်ဝဲဒၣ်ခရံာ်, which means exactly the same thing, the anointed one. အခီပညီမ့ၢ်ဝဲဒၣ်တၢ်တမံၤဃီလၢအမ့ၢ်ဒၣ်ပှၤလၢတၢ်ဒိးဖှူအီၤတဂၤ. In English, of course, is the anointed one. လၢအဲကလံးကျိာ် မ့ၢ်ဝဲဒၣ်ပှၤလၢတၢ်ဒိးဖှူအီၤတဂၤစ့ၢ်ကီးလီၤ. So Messiah, Christ, the anointed one, they all mean exactly the same thing. မ့ၤၡံအၤ, ပှၤလၢတၢ်ဒိးဖှူအီၤတဂၤနီၤ, ခရံာ်, အမ့ၢ်ဝဲဒၣ်တၢ်တမံၤဃီ. Christ as well was anointed. ခရံာ်နီၤ ဘၣ်တၢ်ဒိးဖှူအီၤ, ခရံာ်ဘၣ်တၢ်ဒိးဖှူအီၤ. He was not anointed with oil, but he was anointed directly by the Holy Spirit. အဝဲတၢ်တဒိးဖှူအီၤလၢသိဘၣ်, ဘၣ်ဆၣ်ဒီးဘၣ်တၢ်ဒိးဖှူအီၤလိၤလိၤလၢယွၤအသးစီဆှံန့ၣ်လီၤ. So let's take a look at some texts in the New Testament that speak about Christ being the anointed one. Go to Luke 4:18 and 19. လံာ်လူၤကၣ်အဆၢဒိၣ် 4, အဆၢဖိ 18, 19 လၢအပာ်ဖျါထီၣ်ဝဲဒၣ် ခရံာ်မ့ၢ်ဝဲဒၣ်ပှၤလၢတၢ်ဒိးဖှူအီၤတဂၤ. ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုအကစီၣ်လၢပှၤဖှီၣ်ဖိယာ်ဖိလီၤ. မၢလီၤယၤ, ဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤ, ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မၢကဲကုၢ်အဂီၢ်, ဒီးတၢ်ထံၣ်ထီၣ်က့ၤလၢပှၤမဲာ်ဘျီၣ်အဂီၢ်, ဒ်သိးယကပျၢ်ပှၤလၢအဘၣ်တၢ်မၤအၢမၤနးအီၤ, ဒ်သိးယကကိးထီၣ်နံၣ်တၢ်ဘၣ်ယွၤအသးန့ၣ်လီၤ. Jesus is speaking in the synagogue in Nazareth. ဖဲန့ၣ်ကစၢ်ယ့ၣ်ၡူးခရံာ်ကတိၤတၢ်လၢဘူၣ်ဘျီၣ်အပူၤလၢနစၤရ့းန့ၣ်, And he talks about how the Spirit of the Lord came upon him. အဝဲကတိၤဝဲတၢ်ဘၣ်ဃးဒီးလၢယွၤသးစီဆှံဟဲလီၤလၢအလိၤ, The Spirit of the Lord has anointed him. ယွၤသးစီဆှံဒိးဖှူအီၤ, To do what? လၢကဘၣ်မၤဝဲဒၣ်တၢ်မနုၤလဲၣ်. To preach the good news. လၢကဘၣ်စံၣ်တဲၤတဲလီၤဝဲဒၣ်တၢ်သးခုကစီၣ်, To proclaim freedom. လၢအဝဲဒၣ်ကဘၣ်ဘိးဘၣ်ရၤလီၤဝဲဒၣ်တၢ်သဘျ့, To proclaim the year of the Lord's good favor. လၢအဝဲဒၣ်ကဘိးဘၣ်သ့ၣ်ညါလီၤဝဲဒၣ်ကစၢ်ယွၤအတၢ်ဂ့ၤတၢ်ဝါန့ၣ်လီၤ. There we read about the Lord Jesus Christ as prophet. ပဖးဘၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်အမ့ၢ်ဝဲဒၣ်နီၣ်ဝံ Jesus Christ is a prophet, and today as well, he continues his prophetic work. ကစၢ်ယ့ၣ်ၡူးခရံာ်အဝဲဒၣ်မ့ၢ်ဝဲဒၣ်ဝံတဂၤနီၣ်, မုၢ်မဆါတနံၤစ့ၢ်ကီးဝဲဒၣ် ဘိးဘၣ်ရၤလီၤဝဲဒၣ် အတၢ်မ့ၢ်ဝဲဒၣ်အကလုၢ်ကထါ အဝံအကလုၢ်န့ၣ်ဒံး. We need to understand what the word prophecy means. ပဘၣ်နၢ်ပၢၢ်ဝဲဒၣ်နီၣ် တၢ်ကတိၤလၢအမ့ၢ်ဝဲဒၣ်ဝံအတၢ်ကတိၤအခီပညီဒ်လဲၣ်. Usually when we hear the word prophecy, we think of some prediction about what's going to happen in the future. ညီနုၢ်န့ၣ်နီၣ် ပတဲဝဲဒၣ်လၢအဝဲတခါန့ၣ် prophecy လၢအမ့ၢ်ဝဲဒၣ် အဝံနီၣ် အတၢ်ဟီဆိသ့ၣ်န့ၣ်နီၣ် ပဆိကမိၣ်ဝဲဒၣ် တခါန့ၣ်နီၣ် ပှၤပိာ်ဆိဃာ်ဝဲဒၣ် တၢ်လၢကဟဲ. But that's not the first meaning of the word prophecy. တၢ်ဝဲန့ၣ်နီၣ် မ့ၢ်ဝဲဒၣ်လၢအဝံအတၢ်ကတိၤန့ၣ်နီၣ် တမ့ၢ်ဝဲဒၣ်တၢ်ခါန့ၣ်လၢနီၣ်ဂံၢ်တၢဘၣ်. The first meaning of the word prophecy is to preach and to proclaim the word. တၢ်အဆိကတၢၢ်လၢအခီပညီမ့ၢ်ဝဲဒၣ်လၢနီၣ် ဝံအတၢ်ကတိၤန့ၣ် မ့ၢ်ဝဲဒၣ်လၢတၢ်စံၣ်တဲၤတဲလီၤ ဒီးတၢ်ရၤလီၤဝဲဒၣ်ယွၤကလုၢ်ကထါ. Secondly, let's see that our Lord Jesus Christ is also the priest. ပကွၢ်ဝဲဒၣ်ခံမံၤတမံၤလၢပကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် ပှၤလုၢ်တၢ်. Please go to Hebrews 7:17. လံာ်ဧ့ၤဘြံၤအဆၢဒိၣ် 7 အဆၢဖိ 17. အဂ့ၢ်ဒ်အံၤ, တၢ်အုၣ်အသးလၢနမ့ၢ်ပှၤလုၢ်တၢ်အဒိၣ်လီၤထူလီၤယိာ်, ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. Okay, so the Lord Jesus Christ is also priest. ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် ပှၤလုၢ်တၢ်စ့ၢ်ကီးန့ၣ်လီၤ. In the Old Testament, what did we see that a priest does? ဒီးပကွၢ်ဝဲဒၣ်လၢနီၣ် ပှၤလုၢ်တၢ်န့ၣ်မၤဝဲဒၣ်တၢ်မနုၤလဲၣ်. We saw that from the Old Testament that a priest brings a sacrifice, prays, and blesses. ပထံၣ်ဝဲဒၣ်လၢလံာ်စီဆှံအလီၢ်လံၤတပူၤပူၤ, ပှၤလုၢ်တၢ်ဒိးဟဲစိာ်ဝဲဒၣ်တၢ်လုၢ်တၢ်ပာ်, ဒီးတၢ်ဘါထုကဖျါဝဲဒၣ်တၢ်ပျၢ်တၢ်ကမၣ်လၢပှၤဂီၢ်မုၢ်အဂီၢ်, ဒီးတၢ်ဆိၣ်ဂ့ၤလၢပှၤဂီၢ်မုၢ်အဂီၢ်န့ၣ်လီၤ. Well, we also see that with Jesus, that he brings a sacrifice, prays, and blesses. ပထံၣ်ဝဲဒၣ်ဖဲအံၤလၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဟဲစိာ်ဝဲဒၣ် တၢ်လုၢ်တၢ်ပာ်, ဒီးတၢ်စံးထီၣ်ပတြၢၤ, ဒီးတၢ်ဆိၣ်ဂ့ၤန့ၣ်လီၤ. The sacrifice that Jesus gave was himself on the cross. တၢ်လုၢ်တၢ်ပာ်လၢကစၢ်ယ့ၣ်ၡူးခရံာ်ဟ့ၣ်ဝဲဒၣ် လၢအနီၢ်ကစၢ်ဒၣ်ဝဲ လုၢ်ထီၣ်အသးလၢထူၣ်စုညါအလိၤန့ၣ်လီၤ. Every single sacrifice of the Old Testament, every bull, every lamb, they all pointed forward to the one sacrifice of the Lord Jesus Christ. လၢတၢ်လုၢ်တၢ်ပာ်ကိးခါဒဲးလၢ လံာ်စီဆှံအလီၢ်လံၤတကတြူၢ်ပူၤ လၢအမ့ၢ်ဝဲဒၣ်ကျီၢ်ဖးကိးဒုဒဲး သိကိးဒုဒဲး, သိဖိကိးဒုဒဲး, တၢ်သ့ၣ်တဖၣ်န့ၣ် ဆၣ်ဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့န့ၣ် နဲၣ်ဝဲဒၣ်ဆူကစၢ်ယ့ၣ်ၡူးခရံာ်အတၢ်လုၢ်ထီၣ်အသးန့ၣ်လီၤ. In the Old Testament, when someone would bring a sacrifice, say a goat or a lamb, to be sacrificed at the temple, he would first place his hands upon the head of that lamb. ဖဲလၢလံာ်စီဆှံအလီၢ်လံၤတကတီၢ်ပူၤ ပှၤတဂၤမ့ၢ်ဟဲစိာ်ဝဲဒၣ်တၢ်လုၢ်တၢ်ပာ်လၢအမ့ၢ်ဝဲဒၣ် သိတဒုမ့ၢ်ဂ့ၤ မဲာ်တဲးလဲးတဒုမ့ၢ်ဂ့ၤ ဟဲစိာ်ဝဲဒၣ်လၢတၢ်လုၢ်ဟံၣ်ဘၣ်န့ၣ် အဝဲသ့ၣ်တဖၣ် ဘၣ်ပာ်လီၤဝဲဒၣ်ဆူလၢသိတဒုန့ၣ်အလိၤမး. လဲၤစိာ်ခီနုာ်က့ၤဝဲဒၣ်လၢသိဖိဒုန့ၣ်အလိၤ. And that lamb was then sacrificed to atone for the sins of that person. ဘျီဒီးသိဖိတဒုန့ၣ် ဘၣ်တၢ်လုၢ်ထီၣ်အီၤ ဘျီန့ၣ်န့ၣ်ကဲဒၣ် ကးဘၢကျၢၤဘၢတံာ်ဃာ်ဝဲဒၣ်ပှၤတၢ်ဒဲးဘးဖိတဂၤန့ၣ် အတၢ်ဒဲးဘးန့ၣ်လီၤ. Of course, that lamb could not bring a full sacrifice for the sins of that person. မ့ၢ်ဝဲဒၣ်သပှၢ်ကတၢၢ်လၢသိဖိဒုန့ၣ် ဟဲစိာ်ဝဲဒၣ်တၢ်လုၢ်လၢတၢ်ပျၢ်တၢ်ဒဲးဘးလၢပှၤတဂၤန့ၣ်အဂီၢ်တသ့ဘၣ်. That person's sins were forgiven only because that lamb pointed forward to Jesus Christ. ပှၤတဂၤန့ၣ်အတၢ်ဒဲးဘးဘၣ်တၢ်ပျၢ်ကွံာ်အီၤသ့ဝဲဒၣ်ထဲလၢ သိဖိတဒုန့ၣ် ဘၣ်တၢ်ဒုးနဲၣ်အီၤဆူကစၢ်ယ့ၣ်ၡူးခရံာ်န့ၣ်လီၤ. So when Christ died on the cross, all of your sins and all of my sins were placed upon him. ဒီးဖဲလၢကစၢ်ယ့ၣ်ၡူးခရံာ်သံဝဲဒၣ်လၢထူၣ်စုညါအလိၤန့ၣ် နတၢ်ဒဲးဘးသ့ၣ်တဖၣ်ခဲလၢာ်ခဲဆ့ဒီးယတၢ်ဒဲးဘးန့ၣ် ဘၣ်တၢ်ပာ်ထီၣ်လၢအဝဲဒၣ်အလိၤန့ၣ်လီၤ. It's as if we put our hands on Jesus Christ and brought him to the cross. ဒ်အမ့ၢ်ဝဲဒၣ် ပပာ်လီၤဝဲဒၣ်ပစုလၢကစၢ်ယ့ၣ်ၡူးခရံာ်အလိၤ, ဘၣ်န့ၣ်အဝဲဒၣ် လဲၤစိာ်ထီၣ်ဝဲဒၣ် ပစုန့ၣ် ပပာ်လီၤဝဲဒၣ်ပတၢ်ဒဲးဘး ဘၣ်လဲၤစိာ်ထီၣ်လၢထူၣ်စုညါအလိၤန့ၣ်လီၤ. Jesus went willingly because of his love for you. ကစၢ်ယ့ၣ်ၡူးခရံာ်လဲၤထီၣ်ဝဲဒၣ်လၢထူၣ်စုညါအလိၤလၢတၢ်သူၣ်အုးသးအုးမ့ၢ်ဝဲဒၣ်လၢအတၢ်အဲၣ်လၢနဂီၢ်အဃိန့ၣ်လီၤ. So he died on the cross, and his righteousness flows to you. အဝဲသံဝဲဒၣ်လၢထူၣ်စုညါအလိၤ, ဒီးတၢ်တီတၢ်လိၤန့ၣ်ယွၤလီၤဝဲဒၣ်လၢနလိၤန့ၣ်လီၤ. So our sins on Christ, his righteousness to you. ပတၢ်ဒဲးဘးအိၣ်ဝဲဒၣ်လၢခရံာ်အလိၤ, အဝဲအတၢ်တီတၢ်လိၤအီၤန့ၣ် ဟဲက့ၤဝဲဒၣ်ဆူပအိၣ်. So on the cross, everything changed for you. Everything, everything changed for you. Nothing is the same anymore. လၢထူၣ်စုညါအလိၤန့ၣ် တၢ်ခဲလၢာ်ခဲဆ့န့ၣ်လဲလိာ်ကွံာ်အသးလၢနဂီၢ်, တၢ်လၢအကမ့ၢ်ဝဲဒၣ်တၢ်တမံၤဃီလီၢ်လီၢ်န့ၣ် တအိၣ်လၢၤနီတမံၤဘၣ်. Jesus' death on the cross is the most important thing that ever happened in history. ကစၢ်ယ့ၣ်ၡူးခရံာ်အတၢ်သံလၢထူၣ်စုညါအလိၤန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်ကတၢၢ်တမံၤလၢတၢ်လၢအမၤအသးလၢတၢ်စံၣ်စိၤတဲစိၤအပူၤန့ၣ်လီၤ. If you believe in Jesus Christ, then everything changed for you. နမ့ၢ်နာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် တၢ်ကိးမံၤဒဲးန့ၣ် လဲလိာ်ကွံာ်အသးလၢနဂီၢ်န့ၣ်လီၤ. Your sins are completely wiped away. နတၢ်ဒဲးဘးန့ၣ်ဘၣ်တၢ်သ့စီကွံာ်အီၤလၢာ်လၢာ်ဆ့ဆ့. And the righteousness of Jesus Christ is freely given to you. ဒီးခရံာ်အတၢ်တီတၢ်လိၤန့ၣ် ဘၣ်တၢ်ဟ့ၣ်နၤလၢတၢ်ကလီန့ၣ်လီၤ. When God the Father looks at you, he no longer sees a sinful person, but he sees you clothed in the righteousness of Christ. ဖဲလၢပၢ်, ယွၤပၢ်ကစၢ်ကွၢ်နၤန့ၣ် အဝဲတထံၣ်လၢနၤ ဒ်နမ့ၢ်ဝဲဒၣ်ပှၤလၢ ပှၤတၢ်ဒဲးဘးဖိလၢတဂၤဘၣ်, မ့မ့ၢ်တခီန့ၣ် အထံၣ်ဝဲဒၣ်လၢ နဘၣ်တၢ်ဒုးကူဒုးကၤထီၣ်နၤလၢခရံာ်အတၢ်တီတၢ်လိၤ. But not only did Jesus Christ bring a sacrifice, တမ့ၢ်ထဲန့ၣ်လၢကစၢ်ယ့ၣ်ၡူးခရံာ်ဟဲစိာ်ဝဲဒၣ်တၢ်လုၢ်တၢ်ပာ်ဧိၤဘၣ်. Remember that the priest had two other very important functions as well, prayer and blessing. သ့ၣ်ညါဒၣ်လၢပှၤလုၢ်တၢ်အဒိၣ်အိၣ်ဝဲဒၣ်ဒီးတၢ်မူဒါလၢအဂၤခံခါလၢအမ့ၢ်ဝဲဒၣ် တၢ်ဘါထုကဖၣ်ဒီးတၢ်ဆိၣ်ဂ့ၤ. When Jesus Christ ascended into heaven, then his hands reached out over his disciples. He was blessing them. ဖဲလၢကစၢ်ယ့ၣ်ၡူးခရံာ်အဝဲဒၣ်က့ၤထီၣ်သမူထီၣ်က့ၤဆူမူခိၣ်န့ၣ် အစုန့ၣ် ယၤထီၣ်ဝဲဒၣ်လၢအပျဲၢ်အဘီၣ်အဖီခိၣ် ဘျီဆိၣ်ဂ့ၤဝဲဒၣ်အပျဲၢ်အဘီၣ်န့ၣ်လီၤ. In that way, he blessed the whole church. လၢကျဲဒ်န့ၣ်အဃိန့ၣ် လၢကျဲဝဲန့ၣ်အဃိန့ၣ် အဝဲဒၣ်ဆိၣ်ဂ့ၤဝဲဒၣ်တၢ်အိၣ်ဖှိၣ်ဒီတဖုညါန့ၣ်လီၤ. And today, he blesses you. မုၢ်မဆါတနံၤန့ၣ် အဝဲဆိၣ်ဂ့ၤနၤန့ၣ်လီၤ. And also he prays for you. ဒီးအဝဲဒၣ်ဘါထုကဖၣ်တၢ်လၢနဂီၢ်န့ၣ်လီၤ. He is today seated in heaven at the right hand of God, where he prays for you. မုၢ်မဆါတနံၤညါ အဝဲဒၣ်ဆ့ၣ်နီၤဝဲဒၣ်လၢပၢ်ကစၢ်ယွၤစုထွဲ, ဘျီဝဲဘါထုကဖၣ်တၢ်လၢနဂီၢ်န့ၣ်လီၤ. Think about that. ပဘၣ်ဆိကမိၣ်တၢ်ဝဲန့ၣ်တက့ၢ်. Jesus Christ praying for you before the Heavenly Father. ကစၢ်ယ့ၣ်ၡူးခရံာ်ဘါထုကဖၣ်ဝဲဒၣ်လၢနဂီၢ် လၢပၢ်အိၣ်လၢမူခိၣ်အအိၣ်န့ၣ်လီၤ. And not only that, but he has given you his Holy Spirit to dwell in you. ဒီးတမ့ၢ်ထဲအဝဲန့ၣ်ဧိၤဘၣ်, အဝဲဒၣ်ဟ့ၣ်လီၤစ့ၢ်ကီးနၤလၢအသးစီဆှံ, လၢအသးစီဆှံလၢကအိၣ်ကဆိးဝဲဒၣ်လၢနပူၤန့ၣ်လီၤ. And the Holy Spirit takes your prayers and perfects them and brings them to the Heavenly Father. ယွၤအသးစီဆှံအဝဲဒၣ်ဟံးထီၣ်ဝဲဒၣ်နတၢ်ထုကဖၣ်, နတၢ်ထုကဖၣ်လၢအတလၢတပှဲၤဘၣ်န့ၣ် အဝဲမၤလၢမၤပှဲၤထီၣ်က့ၤဝဲ, ဘၣ်ဝဲဟဲက့ၤစိာ်ဝဲဒၣ်လၢပၢ်ကစၢ်အမဲာ်ညါန့ၣ်လီၤ. So you have two divine persons praying for you. နအိၣ်ဝဲဒၣ်ဒီးပှၤလၢအမ့ၢ်ယွၤခံဂၤဘါထုကဖၣ်လၢနဂီၢ်. Jesus in heaven praying for you. ကစၢ်ယ့ၣ်ၡူးခရံာ်လၢမူခိၣ်ဘီမုၢ်ဘါထုကဖၣ်လၢနဂီၢ်. The Holy Spirit within you praying for you. ယွၤသးစီဆှံလၢအအိၣ်လၢနပူၤအဝဲဒၣ်ဘါထုကဖၣ်လၢနဂီၢ်. We've talked about Christ as prophet, priest, now yet briefly about him as king. ဖဲန့ၣ်ပဖးပမၤလိဝဲဒၣ်လၢခရံာ်အမ့ၢ်ဝဲဒၣ်ဝံ, ဒီးမ့ၢ်ဝဲဒၣ်ပှၤလုၢ်တၢ်, ခဲအံၤန့ၣ်ပကတဲဒၣ်လၢအမ့ၢ်ဝဲဒၣ်စီၤပၤန့ၣ်လီၤ. Okay, so please read Matthew 21:5. လံာ်မးသဲအဆၢဒိၣ် 21 ဆၢဖိ 5. စံးဘၣ်စံယိၣ်အဖိမုၣ်, ကွၢ်ကွၢ်, နစီၤပၤဟဲဆူနအိၣ်, အသူၣ်စူၤသးစူၤ, ဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်, ကသ့ၣ်ယီၤအဖိလီၤ. This is when the Lord Jesus Christ, when he was entering Jerusalem in order to die on the cross. ဖဲန့ၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဖဲလၢဟဲဝဲနုာ်လီၤဝဲဒၣ်လၢဝ့ၢ်ယရူၤၡလ့ၣ်, ဒ်သိးလၢအဝဲဒၣ်ကသံဝဲဒၣ်လၢထူၣ်စုညါအလိၤန့ၣ်. And it says that he entered as king. အဝဲဒၣ်စံးဝဲဒၣ်ဖဲအဝဲဟဲဝဲနုာ်လီၤဝဲဒၣ်လၢဝ့ၢ်ပူၤ ဒ်အမ့ၢ်ဝဲဒၣ်စီၤပၤတဂၤအသိး. But a very humble king. ဘၣ်ဆၣ်ဒီးမ့ၢ်ဝဲဒၣ်စီၤပၤလၢအဆီၣ်လီၤအသး. He's not riding on a war horse, but on a donkey. အဝဲတဟဲဒိးဝဲဒၣ်ကသ့ၣ်လၢအမ့ၢ်ဝဲဒၣ်ကသ့ၣ်ဒုးတၢ်ယၤတၢ်ဘၣ်, မ့မ့ၢ်တခီဟဲဒိးဝဲဒၣ်လၢကသ့ၣ်ယီၤဖိန့ၣ်လီၤ. Through his death on the cross, he destroyed the powers of death, hell, and Satan. ခီဖျိလၢတၢ်သံလၢထူၣ်စုညါအလိၤန့ၣ် အဝဲဒၣ်မၤဟးဂီၤကွံာ်ဝဲဒၣ် တၢ်သံအတၢ်စိတၢ်ကမီၤ, လရာ်အတၢ်စိတၢ်ကမီၤ, ဒီးမုၣ်ကီၤလံၢ်အတၢ်စိတၢ်ကမီၤန့ၣ်လီၤ. Today he rules over us. မုၢ်မဆါတနံၤညါအံၤ အဝဲဒၣ်ပၢပှၤန့ၣ်လီၤ. And as we know from the book of Revelation, he is going to come as King of Kings and Lord of Lords. ဒ်ပသ့ၣ်ညါဝဲဒၣ်လၢလံာ်လီၣ်ဖျါအပူၤ အဝဲဒၣ်ကဟဲက့ၤကဒါက့ၤဝဲဒၣ်ဒ်အမ့ၢ်ဝဲဒၣ်ကစၢ်တဖၣ်ကစၢ်ဒီးစီၤပၤတဖၣ်စီၤပၤန့ၣ်လီၤ. And then he's going to come riding on a white horse in power and majesty. အဝဲဒၣ်ကဟဲဒိးဝဲဒၣ်ကသ့ၣ်ဝါ လၢတၢ်စိတၢ်ကမီၤ, ပှဲၤဝဲဒၣ်ဒီးတၢ်စိတၢ်ကမီၤဒီးတၢ်သ့တၢ်စိကမီၤဒိၣ်တုာ်ခဲလၢာ်န့ၣ်လီၤ. He died in humility, but he arose in power. အဝဲသံဝဲဒၣ်လၢတၢ်ဆီၣ်လီၤသး ဘၣ်ဆၣ်နာ်က့ဝဲ ဂဲၤဆၢသမူထီၣ်က့ၤဝဲဒၣ်လၢတၢ်စိတၢ်ကမီၤန့ၣ်လီၤ. And he's going to come again with great power. အဝဲဒၣ်ကဟဲကဒါက့ၤဝဲဒၣ်လၢတၢ်စိတၢ်ကမီၤဖးဒိၣ်န့ၣ်လီၤ. Today already he rules over us as king. လၢခဲအံၤဒၣ်လဲာ် အဝဲဒၣ်ပၢပှၤဒ်အမ့ၢ်စီၤပၤလၢပဖီခိၣ်တဂၤအသိးန့ၣ်လီၤ. He governs us and he leads us and he defends us as king. အဝဲပၢပှၤ, အဝဲဒၣ်ဆှၢပှၤ, ဒီးအဝဲဒၣ်ဒီသဒၢပှၤဒ်အမ့ၢ်ပစီၤပၤတဂၤအသိးန့ၣ်လီၤ. That's about Christ as prophet, priest, and king. တၢ်ဝဲန့ၣ်မ့ၢ်ဝဲဒၣ်ခရံာ်လၢအမ့ၢ်ဝဲဒၣ်ဝံ, ပှၤလုၢ်တၢ်ဒီးစီၤပၤန့ၣ်လီၤ.